ဒီပုၢ်ဒီဝဲၢ်ဂီၤလၢအဂ့ၤကိးဂၤဒဲးမ့ၢ်နီၤ, တဂီၤညါဒုးထံၣ်လိာ်သးလၢဂီၤလၢသီကဒီးလံမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဒီပုၢ်ဒီဝဲၢ်ဒုး ကမ့ၢ်ဝဲတၢ်ဂ့ၢ်တၢ်ကျိၤပတီၢ်ကအိၣ်ခံခါလီၤ. တၢ်ဂ့ၢ်တၢ်ကျိၤအဂၤဒုးတအိၣ်လၢၤဘၣ်. အဝဲတအိၣ်ဘၣ်မ့ၢ်နီၤ, ခီပညီဒီး မဟါကတၢ်ဂ့ၢ်အိၣ်တခါလၢဒီပုၢ်ဒီဝဲၢ်တနီၤဆှၢန့ၢ် ဘၣ်ဃးလၢ KNU ထုးထီၣ်ပာ်ဖျါဝဲတၢ်လၢ KK Park ခါန့ၣ်မ့ၢ်နီၤ. တၢ်နီၢ်နီၢ်န့ၣ် ဒီပုၢ်ဒီဝဲၢ်ပဖးဖဲန့ၣ်အရှဲလံမ့ၢ်နီၤ, အဝဲဒၣ်တၢ်ဂ့ၢ်တၢ်ကျိၤန့ၣ် တနီၤနီၤန့ၣ် ပှၤတနီၤနီၤန့ၣ်မ့ၢ် ကဒီးပကတဲလၢ သးတမုာ် အဝဲ KNU တၢ်ကရၢကရိဘၣ်တနီၤနီၤအိၣ်စ့ၢ်ကီးမ့ၢ်နီၤ, ဒီးသးလီၤပလိာ်ဃုာ်ဒီးသုးမီၤစိရိၤတၢ်ဖံးတၢ်မၤတဖၣ်န့ၣ် ဃုထၢထီၣ်က့ၤဝဲ တၢ်ဂ့ၢ်လၢအပူၤကွံာ်ဒီးလံာ်ကဘျံးလၢအပူၤကွံာ် လၢအပူၤကွံာ်ဒ်ယတဲတ့ၢ်အသိးလီၤမ့ၢ်နီၤ. အဝဲစးထီၣ်သီသီခါဒုးဘၣ်ဃးလၢမီထိၣ်သလ့အတၢ်ဂ့ၢ်န့ၣ်ဒုး KK Park န့ၣ်ဒုး အဝဲ KNU ပှၤဘျးစဲသးပၣ်ဃုာ်ဝဲ ဘၣ်ဃးဝဲဒၣ်ဒီးတၢ်ဒိးတၢ်ခီပညီပတီၢ်ဖဲတၢ်ငါလီၤဝဲဟီၣ်ခိၣ်န့ၣ်မ့ၢ်နီၤ, ဒ်သိးပသ့ၣ်ညါလၢအမ့ၢ်ဝဲဒၣ် KNU တၢ်ဒီသဒၢပှၤကျိခိၣ်ဒီးယဲၢ်ခံန့ၣ်မ့ၢ်နီၤ, လၢခံဒီးဘၣ်တၢ်ထုးထီၣ်က့ၤလၢတၢ်ကရၢကရိလံ. ဒီးဝံၤလီၤဒုးဒီးပသ့ၣ်ညါလၢဘၣ်ဃးလၢတၢ်မၤဘၣ်ထွဲသးဒီး KK Park ဒီး ဘၣ်တၢ်ပတုာ်အီၤဖဲ 2022 န့ၣ် ပှၤကွဲးဖျါလၢာ်လံ. သနာ်က့ဒီးပှၤတနီၤနီၤဒုးဒီး သးလီၤပလိာ်ဃုာ်ဒီးသုးမီၤစိရိၤအိၣ်ဒံး ဒီးအဲၣ်ဒိးဝဲဒၣ်လၢ KNU တၢ်ကရၢကရိတဖုကဟးဂီၤအဂီၢ်န့ၣ် အဝဲသ့ၣ်ဃုဝဲတၢ်လၢအလီၢ်လံၤဖီဃး တနီၤဟဲထုးထီၣ်ပာ်ဖျါဒ်န့ၣ်အိၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲန့ၣ်ဒိးသန့ၤအသးလၢ အဝဲ တၢ်အိၣ်သးလၢပှၤလၢပဲာ်ထံနီၤဖးတၢ်ဖီခိၣ်လီၤမ့ၢ်နီၤ. အဃိဒီး တၢ်ဂ့ၢ်ခါန့ၣ်ဒုး ပတလိၣ်တဲလၢအထီလၢၤဘၣ် ခီပညီဒီးတၢ်ဂ့ၢ်န့ၣ်အီၤဒုးဒီး အဝဲလၢ KNU ပှၤကတိၤတၢ်ပၢ နာ်က့တဲဖျါဝံၤလံ ဒီးတကပၤအီၤဒုးဒီးလၢ တၢ်တဘၣ်ထွဲဘၣ်ဃးဘၣ်ဒီးပှၤထီဒါဝံၤလံမ့ၢ်နီၤ. ပမ့ၢ်ဘၣ်ကွၢ်ကဒါက့ၤဒီး တၢ်စးထီၣ်က့ၤ 2021 ဝံၤအလီၢ်ခံန့ၣ် လၢ KNLA တပၤ KNDO တပၤ ဒီးတၢ်ပၢၢ်ဆၢသုးပာ်ဖှိၣ်တပၤ ဟ့ၣ်လီၤသးသမူထဲလဲၣ်ဒုး ပှၤလၢကြၢးအီၣ်မ့ၤဝဲဝါဒိသူၣ်ဒိသးဘၣ်န့ၣ် ကသ့ၣ်ညါဝဲလီၤမ့ၢ်နီၤ. Okay, ဒ်လဲၣ်ဒ်လဲၣ်ဒုးဒီး ပကလဲၤကဒါဝဲတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါခံပတီၢ်တပတီၢ် အဝဲခံခါမ့ၢ်နီၤ. တၢတပတီၢ်ဒီးကဘၣ်ဃးဝဲလၢသုးက့တၢ တၢ်ဒုးကစီၣ်ကဒီးလီၤ. တၢ်ဒုးမဟါကၢန့ၣ် ပာ်ဖျါတတီၤဝံၤလံ ခဲဒီးတၢ်ဒုးစဲးကဲထီၣ်ကဒီးအဃိ တၢ်ဒုးကဲထီၣ်ကဒီးတီၤ ဒီးခံခါတခါန့ၣ် ပကလဲၤကဒါက့ၤဝဲလၢ KK Park နီၤ BGF မၤပိၢ်ထီၣ်တၢ်လၢကရၢၢ်ပူၤန့ၣ်နီၤ အဝဲပှၤလၢအဘၣ်ထွဲဒီး BGF နီၤ အဝဲမ့ၢ်စ့ၢ်ကီးပှၤဘၣ်မူဘၣ်ဒါတဂၤလၢတအဲၣ်ဒိးပာ်ဖျါမံၤဘၣ်န့ၣ် တဲဝဲဒၣ် တၢ်မၤပိၢ်ထီၣ်တၢ်န့ၣ် မ့ၢ်ဒၣ်တၢ်ဒိတၢ်ဂီၤမူလၢ BGF သုးယိၣ်စးဝဲလီၤ ဒီးတဲဝဲဒ်န့ၣ်. အဂ့ၢ်အကျိၤန့ၣ် ဟဲဒ်လဲၣ်ကတဲပၠးဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢတဲပၠးဒီပုၢ်ဒီဝဲၢ်အီၤဒ်န့ၣ် မ့ၢ်ဝဲဒၣ်ဒ်မ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ်မ့ၢ်နီၤ ဝဲဒၣ် ဒူသထူၣ်ကီၢ်ရ့ၣ်နီၤ ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ်ဒူသထူၣ်ကီၢ်ရ့ၣ် ပသ့ၣ်ညါစ့ၢ်ကီးလၢအမ့ၢ်ဝဲဘံလ့ကီၢ်ဆၣ်ကဒီး ဒီးဟီၣ်ကဝီၤတၢ်လီၢ်ဖဲန့ၣ်နီၤ လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်တၢတၢ်ပၢဟီၣ်ကဝီၤ ဒီးမ့ၢ်စ့ၢ်ကီးဝဲဒၣ် KNLA သုးက့တၢသုးရ့ၣ်ခံတၢ်ပၢမ့ၢ်နီၤ သုးရ့ၣ်ခံအဃိဒီး ပတလိၣ်ကိးဖျါလၢအမံၤအသၣ်ဘၣ်မ့ၢ်နီၤ. သနာ်က့ဒီးဟီၣ်ကဝီၤတၢ်လီၢ်ဖဲန့ၣ်နီၤ ဘၣ်ဝဲဒၣ်ဖဲ ဘံလ့ဝ့ၢ်ဒီးကိးဒၣ်လၢ စံဝါ စံဝါနီၤ ပယီၤကိးစံဝါ စံဝါန့ၣ် ခီပညီထံဖိညၣ်လံခံသဝီမ့ၢ်နီၤ ဖဲန့ၣ်သဝီဘၢၣ်စၢၤန့ၣ် သုးမီၤစိရိၤကျိဖးဒိၣ်အသုးရ့ၣ်အပှၤအမ့ၢ်အီၣ်တၢ်အပှၤလၢဟူးဂဲၤဖဲန့ၣ် တဖၣ်န့ၣ်နီၤ အဝဲဟူးဂဲၤဖဲန့ၣ် ဘၣ်ဃးဝဲဟူးဂဲၤဖဲန့ၣ်တဖၣ်န့ၣ် ဒီးဒ်သိးသုးမီၤစိရိၤနီၤ ကျိဖးဒိၣ်မျိာ်အသုးစုဒုၣ်စုတီၤအဖီလာ် ပှၤဟံးမူဒါဘၣ်ဃးဝဲဒၣ်သုးဂ့ၢ်ဝီဒုးယၤဂ့ၢ်ဝီတဂၤ လၢအမံၤမ့ၢ်ဝဲ ပိာ်ကၠီၣ်ခဲမ့ၢ်နီၤ ကိးမံၤလၢ အဝဲဒၣ် အဝဲစီၤလၢၢ်အမံၤဒ်မ့ၢ်နီၤ စီၤလၢၢ်ပိာ်ကၠီၣ်ခဲန့ၣ်နီၤ အဝဲတီခိၣ်ရိၣ်မဲဝဲအပှၤသ့ၣ်တဖၣ်ဒီးပာ်ဖှိၣ်ဃုာ်အသးဒီး ပျူစောထီး ခီပညီ ပြည်သူ့စစ် မ့ၢ်နီၤ ဒီးအဝဲသ့ၣ် အဝဲကွၢ်ထွဲဝဲဒၣ် ပြည်သူ့စစ် အပှၤသ့ၣ်တဖၣ်န့ၣ် တဲဝဲဒၣ်မ့ၢ်နီၤ ဆၢကတီၢ်ဘၣ်ဝဲဒၣ်ဖဲလါအီးကထိဘၢၣ် 25 သီ 2025 နံၣ် ကဘၣ်ဝဲဒၣ်ဖဲဂီၤခီ 9 နၣ်ရံၣ် 25 မံးနံး အဆၢကတီၢ်န့ၣ်နီၤ အဝဲဒီးအပှၤသ့ၣ်တဖၣ်ဟးထီၣ်ဟူးဂဲၤဝဲလၢဟီၣ်ကဝီၤတၢ်လီၢ် လၢခီပညီ နယ်မြေရှင်းလင်းရေး မ့ၢ်ဂ့ၤ က့ဖိတၢ်မၤမ့ၢ်ဂ့ၤမ့ၢ်နီၤ ခီပညီဒ်သိးဟးဃုဟီၣ်ကဝီၤတၢ်ဒိၣ်စိမ့ၢ်ဂ့ၤ ဟံးတၢ်ဘံၣ်တၢ်ဘၢဆီလီၤအပှၤသ့ၣ်တဖၣ်ဒ်န့ၣ်ဖီဒ်န့ၣ် တဲဝဲဒၣ် တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး KNLA သုးက့တၢသုးရ့ၣ်ခံအပှၤန့ၣ်လီၤ. တၢ်ဒုးကဲထီၣ်ဝဲဒၣ်ဖဲနီၤ ဟီၣ်ကဝီၤတၢ်လီၢ်ဒီး တၢ်ဒုးကဲထီၣ်ဝဲဒၣ်ကိးဝဲဒၣ်ဖဲ ရွှေအင်းဒိၣ် ဒီးဒီယၤအဘၢၣ်စၢၤ ဖဲရွှေကုက္ကို ကျဲက့ၣ်နၢၣ် ကျဲဖးဒ့ ကျဲလၢခီပညီကျဲလၢဟဲလီၤ လၢရွှေကုက္ကို ကျဲဖးဒ့ဖဲန့ၣ် ကမ့ၢ်ဝဲတၢ်လီၢ်တဘျုးတီၤယါမ့ၢ်နီၤ ရွှေကုက္ကို န့ၣ် တမ့ၢ်ရွှေကုက္ကို လၢ အဝဲဒၣ်သူမွဲကၢခိၣ် ရွှေကုက္ကို လၢဟီၣ်ကဝီၤလၢန့ၣ်ပာ်နီၤမ့ၢ်နီၤ ဖဲအဝဲ ရွှေအင်းဒိၣ် နီၤ ကိးဝဲဒၣ် ရွှေအင်းဒိၣ် ဒီး ရွှေအင်းဒိၣ် ဒီး ဒီယၤ မ့ၢ်လဲၣ် ဒီယၤအဘၢၣ်စၢၤ ဖဲကိးဝဲဒၣ် ရွှေကုက္ကို ကျဲဖးဒ့ နီၤ ကျဲဘၣ်သဂၢၢ်ဖဲန့ၣ်န့ၣ်လီၤ. တၢ်ဒုးကတီၢ်ဝဲန့ၣ် တဲဝဲဒၣ် ပိာ်ကၠီၣ်ခဲအပှၤ ပျူစောထီး န့ၣ် သံဝဲဒၣ်တဂၤဒီး ဘၣ်ဒိဝဲဒၣ်ယဲၢ်ဂၤန့ၣ်လီၤ. ဆၢကတီၢ်ခဲအံၤလၢ KNU ဒူသထူၣ်ကီၢ်ရ့ၣ်အပူၤန့ၣ် တၢ်သ့ၣ်ညါဘၣ်ဝဲလၢသုးမီၤစိရိၤဟူးဂဲၤအါထီၣ်ကဒီးဝဲဒုးယၤအဃိ တၢ်ဒုးမဲာ်ညါနီၤ တၢ်ဒုးခါဆူညါန့ၣ် ကဒိၣ်ထီၣ်ကဒီး တၢ်အိၣ်သးမဲာ်သၣ်ဖျါထီၣ်ကဒီးဝဲဒၣ်အဃိ ဆၢကတီၢ်ခဲအံၤ ပှၤလၢအမၤတၢ်လၢသုးမီၤစိရိၤတၢ်ဖံးတၢ်မၤ ဒီးမၤတၢ်လၢသုးမီၤစိရိၤတၢ်ကရၢကရိတၢ်ဖံးတၢ်မၤ ခီပညီဒ်သိး ဒီးအဝဲဒၣ်ဘၣ်ဃးလၢအစိုးရလက်အောက် အလုပ်သမားနီၤ ခီပညီ ဝန်ထမ်း ဘၣ်န့ၣ် ခီပညီမၤတၢ်လၢရူလၢတ့ မၤတၢ်လၢ ဘၣ်ဃးလၢ မီၤစိရိၤပဒိၣ်တၢ်မၤဘၣ်န့ၣ်မ့ၢ်နီၤ အပှၤသ့ၣ်တဖၣ်တနီၤန့ၣ် အဝဲသ့ၣ်စးထီၣ်သုးလီၢ်သုးကျဲဒီးဃ့ၢ်ဝဲဒၣ်အိၣ်ဝဲဒၣ်တနီၤလံအဂ့ၢ်န့ၣ် တၢ်သ့ၣ်ညါဘၣ်ဝဲန့ၣ်လီၤ. သုးမီၤစိရိၤတၢ်ကရၢကရိအပှၤမၤတၢ်တဖၣ်အံၤ ပှၤမၤတၢ်ဖိတနီၤန့ၣ် သုးလီၢ်သုးကျဲ ဒီးအဝဲသ့ၣ်သ့ၣ်ညါဝဲလၢတၢ်အိၣ်သးအံၤ ခါဆူညါခီဖျိလၢသုးမီၤစိရိၤဃုဂ့ၤအါထီၣ်ဝဲဒုးယၤမဲာ်သၣ်လၢသုးက့တၢ လၢ KNU ဒူသထူၣ်ကီၢ်ရ့ၣ်အပူၤန့ၣ်လီၤ. ခီပညီလၢ ဒူသထူၣ်ကီၢ်ရ့ၣ်ဒီးပသ့ၣ်ညါလၢခဲအံၤန့ၣ် ဒ်သိးပသ့ၣ်ညါဝဲဒၣ်ဘံလ့ကီၢ်ဆၣ် ကၠဲၣ်ထိၣ်ကီၢ်ဆၣ် ဒီးအဝဲဒၣ် အဖးအၣ်ကီၢ်ဆၣ်နီၤ, ကီၢ်ဆၣ်သၢဘ့ၣ်န့ၣ်မ့ၢ်နီၤ, အဝဲဖးအၣ်ကီၢ် ဘံလ့ ကၠဲၣ်ထိၣ် ဖးအၣ်ဒီး ပသ့ၣ်ညါလၢ အဝဲဒၣ် ကီၢ်ဆၣ်သၢဘ့ၣ်န့ၣ်နီၤ ပသ့ၣ်ညါလၢအဝဲဒၣ်ဒီးသထိ ဒီးသထိ အကီၢ်ဆၣ်မ့ၢ်နီၤ, ခီပညီသထူၣ်ကီၢ်ရ့ၣ်ဒီးသထိကီၢ်ဆၣ်နီၤ, ကီၢ်ဆၣ်လွံၢ်ဘ့ၣ်အပူၤန့ၣ် လၢသုးက့ဒူသထူၣ်ကီၢ်ရ့ၣ်အပူၤန့ၣ် တၢ်ဒုးဒုးဆူၣ်ထီၣ်ဝဲဒၣ်ဒိၣ်မးနီၤ, ဒီးခံမံၤတမံၤအီၤဒုးန့ၣ် ပသ့ၣ်ညါစ့ၢ်ကီးလၢအဝဲမ့မ့ၢ်လၢအဝဲဒၣ် Moscow တကပၤအီၤဒုးန့ၣ် မၤသးတၢ်အိၣ်သးအဖီခိၣ်ဒီး ပှၤတဟူးဂဲၤဒိၣ်ဒိၣ်မုၢ်မုၢ်ဒုးယၤဘၣ်. အဝဲန့ၣ်န့ၣ်ဘူးဝဲဒၣ်လၢသုးမီၤစိရိၤတၢ်လီၢ်ခံကပၤလၢာ်မ့ၢ်နီၤ, လၢမိၢ်တမၣ်တပၤန့ၣ် ပသ့ၣ်ညါလၢအဝဲန့ၣ် တၢ်သုးက့တၢန့ၣ် ကီၢ်ဆၣ်အိၣ်ယဲၢ်ဘ့ၣ်ဒ်န့ၣ်မ့ၢ်နီၤ, ဒီးပသ့ၣ်ညါစ့ၢ်ကီးလၢဆၢကတီၢ်ဖဲလါအီးကထိဘၢၣ် 26 သီ 2025 နံၣ် ကဘၣ်ဝဲဒၣ်ဖဲဂီၤခီနၣ်ရံၣ် 10 အဆၢကတီၢ်န့ၣ် ဖဲဘံလ့ကီၢ်ဆၣ်လၢအမ့ၢ်ဝဲ ဆွ့အ့ဒိ ဆွ့အ့ဒိသဝီ အသီခါဖၠၣ်ကရၢၢ်ပူၤန့ၣ် ပှၤသဝီဖိလၢအလဲၤမၤကဆှီ လဲၤခွဲးပျီတၢ်လၢဖၠၣ်ကရၢၢ်ပူၤ, ဒီးအဝဲ သဝီဖိပိာ်မုၣ်လၢအမံၤမ့ၢ်ဝဲဒၣ်မၣ်မံမံၣ် သးနံၣ်ဝဲဒၣ် 20 နံၣ်မ့ၢ်နီၤ, အဝဲလဲၤလၢဖၠၣ်ကရၢၢ်ပူၤဒ်သိးလဲၤခွဲးသိၣ်ခွဲးပျီတၢ်မ့ၢ်နီၤ လၢဖၠၣ်ကရၢၢ်ပူၤအခါန့ၣ် တဲဝဲဒၣ် အဝဲယီၢ်ဘၣ်ဝဲဒၣ်မ့ၣ်ပိၢ်တဖျၢၣ်ဖဲဖၠၣ်ကရၢၢ်ပူၤတီတီဖဲချၢၣ်ခီၣ်ထံးန့ၣ်လီၤ. ဒီးဘၣ်ဒိဝဲဒၣ်လီၤမ့ၢ်နီၤ, ယီၢ်ဘၣ်မ့ၣ်ပိၢ်တခီၣ်ဟးဂီၤခီၣ်တူာ်ဝဲဒၣ်မ့ၢ်နီၤ, ဒီးမ့ၣ်ပိၢ်လၢ မၣ်မံမံၣ်ယီၢ်လီၤဘၣ်ဝဲအံၤန့ၣ် တၢ်သ့ၣ်ညါဝဲဒၣ်လၢ သုးမီၤစိရိၤအပှၤလၢအအိၣ်ဖဲစံမိ ကျိဖးဒိၣ်သုးကလၢၤပှၤသ့ၣ်တဖၣ်န့ၣ် ဖဲ 25 သီဟါခီန့ၣ် ဟဲနုာ်လီၤဝဲဖဲဖၠၣ်ကရၢၢ်ပူၤဒီးဟဲဒိးလီၤဝဲမ့ၣ်ပိၢ်ဖဲန့ၣ်အိၣ်ဝဲဒၣ်ဒီး လၢခံတၢ်သ့ၣ်ညါဘၣ်ဝဲဒၣ်လၢ မီၤစိရိၤမ့ၣ်ပိၢ်ဝဲအံၤအိၣ်လၢဖၠၣ်ကရၢၢ်ပူၤ အိၣ်ဝဲဖၠၣ်ကရၢၢ်ချၢအိၣ်ဝဲအသိးန့ၣ် တၢ်ဂ့ၢ်အံၤ KNU ဒူသထူၣ်ကီၢ်ရ့ၣ် ပှၤမူဘၣ်ဒါတကပၤဃုဂဲၤဒီးသ့ၣ်ညါဘၣ် သုးရ့ၣ်ခံဟီၣ်ကဝီၤပှၤမူဘၣ်ဒါဃုဂဲၤဒီးသ့ၣ်ညါဝဲဒၣ်န့ၣ်လီၤ. ဒီးဘၣ်တၢ်လဲၤ ရှဲမ့ၣ်ပိၢ်ဒုးအိၣ်ဝဲဒၣ်လံအဖီခိၣ်န့ၣ်လီၤ. ခီပညီဒီးကမျၢၢ်န့ၣ် ယီၢ်ဘၣ်ဝဲမ့ၣ်ပိၢ်ဖဲန့ၣ်တဖျၢၣ်မ့ၢ်နီၤ လဲၤမၤပျီတၢ်ပယီၤဒိးလီၤဝဲဒ်န့ၣ် ဆၢကတီၢ်ခဲအံၤ တၢ်ဒုးစးထီၣ်အါထီၣ်ကဒီးအဃိ KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ်အပူၤန့ၣ် မီၣ်လမၠဲ ဒီးဝ့ၢ်တကူၣ်သိလ့ၣ်အကျဲမုၢ်အံၤ ခီပညီ မီၣ်လမၠဲဒီးအဝဲဝ့ၢ်တကူၣ်သိလ့ၣ်ကျဲမုၢ်လၢဟဲခီတဲာ်အသးလၢအဝဲဒၣ်ပသ့ၣ်ညါလၢ အဝဲဒၣ်ဘံလ့ကီၢ်ဆၣ်ပူၤ ကၠဲၣ်ထိၣ်ကီၢ်ဆၣ်ပူၤဒ်န့ၣ်မ့ၢ်နီၤ အဃိသတးဒီးခဲခဲအံၤန့ၣ် ပသ့ၣ်ညါလၢအဝဲဘၣ်တၢ်ပံးဆိဝဲကျဲတစိၢ်တလီၢ်အဂ့ၢ်သ့ၣ်ညါဘၣ်န့ၣ်လီၤ. ဒီးပကလဲၤကဒါက့ၤတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ် ဘၣ်ဃးလၢ KK Park တၢ်ဂ့ၢ်နီၤ တၢ်တသီခံသီအံၤ တၢ်ပီၣ်ထီၣ်သီၣ်စးတၢ်အံၤလၢ အဝဲ KK Park ကရၢၢ်ပူၤလီၤ. တၢ်ဂ့ၢ်တၢ်ကျိၤန့ၣ်ဒ်န့ၣ်ဒ်အံၤ တဲဝဲဒၣ်မ့ၢ်နီၤ ဒ်ပသ့ၣ်ညါအသိး ကီၢ်သူလ့ၤတၢ်ပၢဟီၣ်ကဝီၤ မၠၣ်ဝတံၣ် ရၤမတံဝ့ၢ်ဃၢၤ BGF သုးမီၤစိရိၤ အတၢ်တၤကျိၣ်တၤစ့ဝဲၤလီၢ်ခိၣ်သ့ၣ်လၢအမ့ၢ်ဝဲ KK Park ကရၢၢ်ပူၤန့ၣ် တၢ်မၤပိၢ်ထီၣ်မ့ၣ်ပိၢ်ကလုၢ်သီၣ်ထီၣ်ဝဲ စးတၢ်ကအိၣ်ဝဲဒၣ်သၢသီလံန့ၣ်လီၤ. BGF တဖၣ် ပာ်မၤပံာ်ကွံာ်စ့ၢ်ကီးလီမ့ၣ်အူ ဟူးဂဲၤဝဲဒၣ်လၢ KK Park ကရၢၢ်ပူၤန့ၣ်လီၤ. ဆၢကတီၢ်ဖဲလါအီးကထိဘၢၣ် 26 သီ 2025 နံၣ် ကဘၣ်ဝဲဒၣ်ဖဲဟါလီၤခီ 5 နၣ်ရံၣ် 5 နၣ်ရံၣ် ဒီး 5 နၣ်ရံၣ်တခီဆၢကတီၢ်န့ၣ် တၢ်ပိၢ်ထီၣ်သီၣ်ဝဲဒၣ်ဖဲ KK Park ကရၢၢ်ပူၤန့ၣ် ဒိၣ်ဒိၣ်မုၢ်မုၢ်လီၤ. ဒီးမ့ၣ်ပိၢ် မ့ၣ်အူလုၢ်တဖၣ်ခုၣ်ထီၣ်အိၣ်ဖျါဝဲဒၣ်အါဂီၢ်ဂီၢ်စ့ၢ်ကီးလီၤ. တကပၤတခီတၢ်သ့ၣ်ညါဝဲလၢ စးထီၣ်ဖဲပှၤမၤတၢ်ဖိလၢ mafia သ့ၣ်တဖၣ်မ့ၢ်ဂ့ၤ ပှၤမၤတၢ်ဖိသ့ၣ်တဖၣ်ဖဲ KK Park တဖၣ်န့ၣ် ဟးထီၣ်ကွံာ်ဝဲလၢ တၢ်လီၢ်ဖဲကရၢၢ်ပူၤဝံၤအလီၢ်ခံန့ၣ် တဲဝဲဒၣ် BGF တဖၣ်အိၣ်တ့ၢ်က့ၤဝဲဖဲန့ၣ်ဒီး မၤပိၢ်ထီၣ်တၢ်ကိးမုၢ်နံၤဒဲးန့ၣ်လီၤ. ဘၣ်ဆၣ်ဖဲလါအီးကထိဘၢၣ် 26 သီ 2025 ဟါခီ BGF မၤပိၢ်ထီၣ်တၢ်ဝံၤန့ၣ် တဲဝဲဒၣ်မ့ၢ်နီၤ KK Park ကရၢၢ်ပူၤန့ၣ် လီမ့ၣ် မ့ၣ်အူလၢကပီၤသ့ၣ်တဖၣ်မ့ၢ်နီၤ electric အဝဲ မ့ၣ်အူတဖၣ်န့ၣ် ခီပညီလီမ့ၣ်သ့ၣ်တဖၣ်န့ၣ်မ့ၢ်နီၤ လီၤပံာ်က့ၤဝဲဒၣ်ခဲလၢာ်န့ၣ်လီၤ. ဒီးတၢ်ပိၢ်ထီၣ်သီၣ်ဒံးဝဲဒၣ် စးတၢ်သီၣ်ဒိၣ်သီၣ်ဆံးအိၣ်ဝဲဒၣ်သီတနၤကျၢၤအိၣ်ဝဲဒၣ်စ့ၢ်ကီးလီၤ. ဒီးတၢ်ကဲထီၣ်သးအဝဲ လၢတၢ်မၤပိၢ်ထီၣ်တၢ်လၢတၢ်ခံးကျါအံၤန့ၣ် ဟဲသးဒ်အံၤ, ပှၤလၢအဘူးဘၣ်ဒီး BGF တဂၤစံးဝဲဒၣ် တမ့ၢ်တၢ်နီတမံၤဘၣ်. BGF တဖၣ်န့ၣ် မၤဟးဂီၤမၤပိၢ်ဖးဝဲတၢ်ဖိတၢ်လံၤလၢအဘၣ်ထွဲဝဲဒၣ်ဒီး ကၠၢဖၠးတၢ်မၤ လၢပှၤစိာ်တချုးဘၣ်သဲသံးအိၣ်တဖၣ် တၢ်ဖိတၢ်လံၤတနီၤပာ်ပူၣ်ထီၣ်ဝဲဝံၤဒီး မၤပိၢ်ထီၣ်ဝဲဒၣ်ဒီးဘျါအ့ၣ်ဒ်န့ၣ်အိၣ်ဝဲလီၤ. ဝံၤလီၤဒ်န့ၣ် BGF တဖၣ်န့ၣ် ဟးဒွဲပိၢ်ဝဲဒၣ် အဝဲကိးဝဲဒၣ်လၢ တၢ်လၢ ပၠီၤအူ ခီပညီ ပၠီၤအူသုကသ့ၣ်ညါမ့ၢ်ဧါ, ပှၤဒွဲၣ် fire ဝံၤဘၣ်အီၤ ဟးကွံာ်ပိၢ်တဘၣ်အီၤဘၣ်အူန့ၣ် ပၠီၤအူတဖၣ်န့ၣ် ဟဲတီၢ်ဝဲဒၣ်အိၣ်ခံခါသၢခါညါ တဲဝဲ ဟးဒွဲၣ်ပိၢ်ဝဲဒၣ်ဒ်န့ၣ်အိၣ်စ့ၢ်ကီးလီၤ. မၤဝဲဒၣ်ဒ်သိးပှၤကနၢ်ဟူဒီးပှၤကနၣ်လၢမၤပိၢ်ထီၣ်တၢ်လီၤ. ဒီးတကးဘၣ်အမဲာ်ညါန့ၣ် BGF သ့ၣ်တဖၣ်န့ၣ် တဲဝဲဒၣ်မ့ၢ်နီၤ ပၠီၤအူလၢဖးဒိၣ်မံဘၣ်ဖးဒိၣ်သ့ၣ်တဖၣ်န့ၣ် တဲဝဲဒၣ် ခူၣ်လီၤန့ၢ်ဝဲအပူၤဝံၤ ကးဘၢဝဲဒၣ်ဒီးထးဝါဒၢး ဝံၤကျၢၢ်တံၢ်ဝဲအခိၣ်တၢ်ဃံဒီး အဝဲအိၣ်ခဲသ့ၣ်တဖၣ်ဒီးတၢ်ဃၢဝံၤ မၤဒွဲၣ်ပိၢ်ဝဲဒ်န့ၣ်အိၣ်ဝဲစ့ၢ်ကီးလီၤ. ဒီးသီၣ်ဖးဒိၣ်လီၤဒ်န့ၣ်န့ၣ် ဒီးအဝဲဘျီန့ၣ် ဖဲ 26 သီဟါလီၤခီ 5 နၣ်ရံၣ်န့ၣ် တဲဝဲဒၣ် အပာ်ဖှိၣ်ထီၣ်ဝဲဒၣ် အဝဲဒၣ်မံဘါဖးဒိၣ်ကအိၣ်ဝဲဒၣ်ဖဲန့ၣ် တဲဝဲဒၣ် 16 ဖျၢၣ် ဒီးမံဘါဖၣ်န့ၣ်တဖျၢၣ်န့ၣ် မ့ၢ်ဒိးလၢစ့လီၤလၢလၢ 2500 မၢ, ခီပညီမံဘါန့ၣ် မ့ၢ်ဒိၣ်ဝဲန့ၣ် ဖျိးတၢ်ပာ်ဖီအကပီၤဒိၣ်န့ၣ်ဒ်ဧါ န့ၣ် firewood ဘၣ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ တဲဝဲဒၣ်ခူၣ်ဝဲအပူၤ ကအိၣ်ဖဲခီၣ်လ့ၤမိၢ်လီၤ ခူၣ်လီၤဝဲဝံၤလီၤဒ်န့ၣ် ကျၢၢ်တံၢ်လီၤဝဲဒၣ်ဒီးထးဝါဒၢး ဒီးထးက့ထးကီ ပၣ်ဃုာ်ဒီးအဝဲဒၣ် အဝဲထးဝါ ခီပညီဒ်သိး အဝဲပာ်လီၤဝဲဒၣ်သူးပျါမတၤဒ်န့ၣ်ဒီး ကျၢၢ်တံၢ်ဝဲဒၣ်ခိၣ်ဒ်သိးလၢ အဝဲတၢ်ပိၢ်ဖးထီၣ်အပြါသးသ့ၣ်တဖၣ်တဖျါတဂ့ၤအဂီၢ်န့ၣ်လီၤ. ဒီးဖဲန့ၣ် ဒုးဝဲသထူၣ်ထီၣ်ဝဲဒၣ်ဝံၤ အတၢ်ပိၢ်ထီၣ်ဝံၤ တဲဝဲဒၣ် တၢ်က့တၢ်ခီတနီၤဖျိးသလၣ်သး ဒီးလီၤတဲာ်ဝဲဆူ ဒီးလီၤတဲာ်တုၤဝဲဒၣ်လၢ ဖျိးဝဲအက့ခီဘၣ် ဖျိးလီၤတဲာ်လၢယူၤကီၢ်တပၤလီၤတဲာ်ဘၣ်ပှၤဟံၣ်ခိၣ်ဒုးစ့ၢ်ကီးအိၣ်ဝဲဒၣ်န့ၣ်လီၤ. ခီပညီအဝဲသ့ၣ်မၤပံာ်ကွံာ်ဝဲမ့ၣ်အူလၢတၢ်ခံးကျါန့ၣ် ဘၣ်ယိၣ်ဝဲဒၣ်လၢပှၤဟံးတၢ်ကစီၣ်လၢကီၢ်ဆၢသ့ၣ်တဖၣ်ကလဲၤပျၢ်လီၤ drone ဒီးကဒိဃုာ် အဝဲသ့ၣ်တၢ်ခူသူၣ်ပှၤကသ့ၣ်ညါအသိးအဃိ ခီဖျိဖဲမုၢ်နၤယိၤဆၢကတီၢ်န့ၣ် ဘၣ်ဃးဒီးပှၤသိလ့ၣ်သ့ၣ် စဲးကဲးသ့ၣ်တဖၣ်လၢအိၣ်တီၢ်ဖဲကရၢၢ်ပူၤန့ၣ် လၢအဂ့ၤအဝါသ့ၣ်တဖၣ်န့ၣ် အဝဲသ့ၣ်ထုးလီၤက့ၤတီၢ်ခူသူၣ်ဝဲ ဒီးတကးဘၣ်အမဲာ်ညါန့ၣ် သိလ့ၣ်လၢအဟးထီၣ်လၢခံခံဖၣ်ကရၢၢ်ချၢန့ၣ် အဝဲသ့ၣ်ကးဘၢဝဲဒၣ်အမဲာ်ချံ ကးဘၢဝဲဒၣ်ထံးသ့ၣ်တဖၣ်ဒ်သိးအတၢ်ကပီၤသုတဖျါတဂ့ၤ ကးဖးဒိၣ်သ့ၣ်တဖၣ်န့ၣ် တီၢ်ထီၣ်ဝဲတၢ်ဖိတၢ်လံၤသ့ၣ်တဖၣ်ဒီး လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဒီးတီၢ်ခူသူၣ်ဝဲ ဒီးတၢ်ဖိတၢ်လံၤလၢအရ့ဒိၣ်လၢ သဲသ့ၣ်လံၤကဘျံးသ့ၣ်တဖၣ်လၢအအိၣ်တၢ်စရီပတီၢ်သ့ၣ်တဖၣ်ဒ်န့ၣ် မၤဟးဂီၤဝဲ မၤပိၢ်ဖးဝဲဒ်န့ၣ် အိၣ်ဝဲဒွဲၣ်အူဝဲအိၣ်ဝဲစ့ၢ်ကီးလီၤ. ဒီးတၢ်နီၢ်နီၢ်တခီန့ၣ် BGF အသုးဖိဖဲကရၢၢ်ပူၤန့ၣ် ဟးမၤပိၢ်တၢ်လၢတထံၣ်လၢတထံၣ်ဒ်န့ၣ်လီၤ. ဒီးဟးကွံာ်ပိၢ်ဝဲဘံအီၤအိ နဲသိးခီၣ်မုၢ်စုမုၢ်သ့ၣ်တဖၣ်န့ၣ် ဒ်သိးအတၢ်ပိၢ်သီၣ်ဝဲဒၣ်ဒ်သိးပှၤကနၣ်လၢမၤရှဲလဲတၢ် တၢ်နီၢ်နီၢ်တခီန့ၣ် အဝဲသ့ၣ်အခိၣ်အနၢ်ဟဲစ့ၢ်ကီး BGF ခိၣ်နၢ်တဖၣ်န့ၣ် ဟဲစ့ၢ်ကီး ဒီးဟးဒိဝဲတၢ်ဂီၤမူလၢတထံၣ်လၢတထံၣ် ဒီးတၢ်ဂီၤသ့ၣ်တဖၣ်လီၤ. တၢ်ဝဲအံၤခါဆူညါန့ၣ် ကပာ်ဖျါထီၣ်ဝဲသက်သေထောက်ထား ဒ်သိးလၢအမၤပိၢ်တၢ်မၤရှဲမၤပျီတၢ်ဖျါဝဲအက့ၢ်အဂီၤဖျါဒ်န့ၣ်လီၤ. ဘၣ်မနုၤလဲၣ်န့ၣ် အဝဲသ့ၣ်မၤဝဲဒၣ်ဒ်အံၤ ဒ်သိးပှၤကနၣ်အဝဲသ့ၣ်အသိးလီၤ. တၢ်နီၢ်နီၢ်တခီန့ၣ် တၢ်တမ့ၢ်လီၤဆီနီတမံၤဘၣ်. ဒီးဒ်န့ၣ်အသိးစ့ၢ်ကီး ခ့ခ့ဖၣ်တရူးလၢအခိၣ်ဒိၣ် mafia အခိၣ်ဒိၣ်တပၤန့ၣ် တနီၤန့ၣ် ဘၣ်တၢ်ပာ်အီၤဖဲရွှေကုက္ကိုဝ့ၢ်အိၣ် ဘၣ်ဆၣ်သနာ်က့ မီၤဆ့ၣ်သူးနီၢ်ကစၢ်ဒၣ်ဝဲက့ၤပာ်ဝဲဒၣ်လၢတကီအိၣ်ဝဲဒၣ်စ့ၢ်ကီးန့ၣ်လီၤ. ခီပညီတကီလၢ အဝဲဒၣ် ပသ့ၣ်ညါလၢမီၤဆ့ၣ်သူးသဝီတပၤလၢသုးက့နွံတပၤန့ၣ်မ့ၢ်နီၤ, လၢတပၤန့ၣ် လၢကးအ့တပၤန့ၣ်မ့ၢ် လၢမီၤဆ့ၣ်သူးအိၣ်တပၤန့ၣ် အဝဲသဝီတပၤတမ့ၢ်တကီလၢသုးက့ဃုတပၤဘၣ်. က့ၤပာ်ဝဲလၢန့ၣ် က့ၤပာ်ခူသူၣ်ဝဲဒၣ်အိၣ်စ့ၢ်ကီးအဂ့ၢ်န့ၣ် ပှၤလၢအဘူၣ်ဘၣ်ဒီး BGF ပှၤဘၣ်မူဘၣ်ဒါတနီၤဒီး BGF ပှၤလၢအိၣ်ဖဲဟီၣ်ကဝီၤဖဲန့ၣ် လၢတအဲၣ်ဒိးပာ်ဖျါမံၤအသၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ် မ့ၢ်ဝဲဒၣ်အဝဲသ့ၣ်တၢ်ဖံးတၢ်မၤဒီပုၢ်ဒီဝဲၢ်မ့ၢ် သုကထံၣ်လၢတၢ်ချၢကသီၣ်ဒီး တၢ်လၢမ့ၣ်ပိၢ်န့ၣ် ဒီပုၢ်ဒီဝဲၢ်အိၣ်ခံမံၤနီၤ. ပှၤလၢလဲၤခီဖျိဘၣ်မ့ၣ်ပိၢ်တၢ်ဒုးမ့ၢ်ဂ့ၤ ကျိဖးဒိၣ် တၢ်လၢမ့ၣ်ပိၢ်န့ၣ် နအိၣ်လၢကပၤန့ၣ် အဝဲသီၣ်ဒၣ်အီၤဝူၤတထံၣ်လီၤ. တနာ်က့နမ့ၢ်အိၣ်ကၠီၤစုၤယံၤဒီးန့ၣ် အဝဲသီၣ်လီၤပျံၤမးဒီး အဝဲသီၣ်သထြုးမးဒီး ခီပညီသထြုးဒ်ကျိဖးဒိၣ်လီၤ. မ့ၢ်လီၤဘူးဒီးန့ၣ် ကသီၣ်ကြၤဒီးအဝဲပြါသးလီၤမး ပတနာ်က့န့ၣ် နမ့ၢ်အိၣ်လၢတၢ်လီၢ်ယံၤန့ၣ် အဝဲလီၤန့ၣ် အလီၤမ့ၢ်န့ၣ် ကပီၤထီၣ်ဝံၤမးဒီး အဝဲသီၣ်သထြုးအံၤလၢခံမးနီၤ ထုးကနၣ်လီၤပျံၤလီၤဖုးဒ်န့ၣ် အဝဲသ့ၣ်န့ၣ် ဒိၣ်ဝဲဝဲဒၣ်ပယီၤအိၣ်ဘၣ်သီၣ်ဒိၣ်မး ဒိၣ်ဝဲဝဲဒၣ် ပယီၤအိၣ်ဒီးမၤဝဲဒၣ် အဝဲဒၣ်မၤဝဲဒၣ်ပဲၤလိ တ့ဝဲဒၣ်ပဲၤလိသ့ၣ်တဖၣ်အိၣ်စ့ၢ်ကီးမးနီၤ ဒီးပုၢ်နုာ်ဝဲအပူၤဒီး ယံၤနၤစံးတၢ်စံးနၤန့ၣ် ဒိၣ်ဝဲယဲန့ၣ် သီၣ်ဒိၣ်ဒိၣ်အဒိၣ်ဝဲဒၣ်ယဲန့ၣ် နီၢ်နီၢ်လၢတၢ်လၢပယီၤအိၣ်ဒီးနီၤ ဒိၣ်လၢအဝဲဒၣ်ဝၣ်မီသ့ၣ်အိၣ်မးနီၤ ဒီးဟးကွံာ်ပိၢ်ဝဲမံဘါသ့ၣ်တဖၣ်မးနီၤ ဟးမၤပိၢ်ဝဲဒၣ်ယဲန့ၣ် ဟးမၤသီၣ်ဝဲဒၣ်ထူးထါထူးထါ ပှၢ်ပှၤတနီၤကနၣ်ဒီးဝ့ၢ်နီၤ BGF ဒုးစ့တၢ်လီၢ်လံနီၤ သနာ်က့တမ့ၢ်တၢ်နီတမံၤဘၣ် အိၣ်ဟးမၤဟးဂီၤက့ၤဝဲတၢ်ဖိတၢ်လံၤလၢရ့ဒိၣ်ရ့ဒိၣ်လၢ ကကဒီးလၢ ဘၣ်ဃးစဲးဖီကၣ် မ့မ့ၢ်လၢတၢ်သူၣ်ထီၣ်ဘှီထီၣ်သ့ၣ်တဖၣ်န့ၣ်ဒုးန့ၣ် အဝဲ ဘၣ်တဘၣ်န့ၣ် အဝဲသ့ၣ်ကဆီလီၤက့ၤအသးသ့သ့မးနီၤ ဒ်န့ၣ် အိၣ်ဝဲဒၣ်အသိးန့ၣ်လီၤ. ဒီပုၢ်ဒီဝဲၢ်တနံၤညါ တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်ဒၣ်ထဲအံၤလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤ မ့ၢ်လီၤတိၢ်လီၤဆီမ့ၢ်အိၣ်တမံၤမံၤအီၤဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢတၢ်ဂ့ၢ်တၢ်ကျိၤလၢလီၢ်ခံန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ်သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. တၢ်ဘျုးဝီၤနံၤဟါနၤလၢအဂ့ၤခဲလၢာ်နီၤ.